ပထံလီၤမုၢ်နၤလၢ Nebraska ကညီတဝၢ ကညီတီၤအတၢ်မၤလိန့ၣ်လီၤ. တနံၤန့ၣ် ပကမၤလိဝဲဒၣ်သၢတီၤအလံာ်ကညီ, ဒီးတနံၤန့ၣ် ပကမၤလိဝဲဒၣ်ဘၣ်ဃးဒီး ပတၢ်မၤလိယဲၢ် ပတၢ်ဂဲၤလိသ့ၣ်တဖၣ်, ပမၤလိဝဲဒၣ်တၢ်မၤလိဝံၤလံ ခဲန့ၣ် ပကလဲၤဝဲဒၣ်လၢတၢ်ဂဲၤလိသ့ၣ်တဖၣ်အံၤန့ၣ်လီၤ. ပကလဲၤဝဲဒၣ်လၢပတၢ်ဂဲၤလိတၢတၢတခါန့ၣ် ပကဘၣ်ကွၢ်တၢ်ဂီၤ ဒီးပကဘၣ်ထိၣ်သတြီၤဒီးပဂီၢ်သရဲလၢအဘၣ်ကတၢၢ်တဖျၢၣ်တက့ၢ်. ဖဲသုတၢ်ဂီၤ ဝံၤဘျီလၢအကပၤန့ၣ် ဂီၢ်သရဲနီၤ, မ့ၢ်ဘၣ်လိာ်သးန့ၣ် သုကဘၣ်တူၢ်လိာ်အီၤန့ၣ်လီၤ. အဝဲမ့ၢ်တၢ်ဂဲၤလိတၢတၢတခါ ဒီးပကလဲၤဆူမဲာ်ညါပတၢ်ဂဲၤလိခံခါတခါန့ၣ် ပကဘၣ်ကွၢ်တၢ်ဂီၤဒီး ပကဘၣ်ကွဲးလီၤဂီၢ်သရဲတဖၣ်လၢအဘၣ်လိာ်သးဒီးတၢ်ဂီၤန့ၣ်တက့ၢ်. ဖဲသုတၢ်ဂီၤနီၤ လၢဖဲလၢန့ၣ်တၢ်လီၢ်ဟိနီၤ, မ့ၢ်ဘၣ်လိာ်သးန့ၣ် သုကဘၣ်ကွဲး သုကွၢ်တၢ်ဂီၤတၢတၢတဘ့ၣ်န့ၣ်မ့ၢ်တဂၤလဲၣ်ဘျီ သုဘၣ်ကွဲးလီၤဝဲဒၣ်ဖဲအဖီလာ်န့ၣ်လီၤ. သုဘၣ်ကွဲးလီၤဝဲဒၣ်ဂီၢ်သရဲန့ၣ်လီၤ. အဝဲန့ၣ်မ့ၢ်တၢ်ဂဲၤလိခံခါတခါ ဒီးပတၢ်ဂဲၤလိသၢခါတခါန့ၣ် ပကဘၣ်ဃုထၢဝဲဒၣ်ဂီၢ်သရဲလၢအဘၣ်ကတၢၢ်တဖျၢၣ်ဒီး ပကဘၣ်ကွဲးလီၤလၢတၢ်လီၢ်ဟိပူၤန့ၣ်လီၤ. လၢတၢ်လီၢ်ဟိဖီခိၣ်န့ၣ် ပဟ့ၣ်သုဃာ်ဝဲဒၣ်ဂီၢ်သရဲနီၤ လၢအမ့ၢ်ဒၣ်တၢတဖျၢၣ်န့ၣ် ပှၤထူးပှၤတီၤ, ဖးလံာ်, တံၤသကိး, ကွဲးလံာ်, တၢ်ထူးတၢ်တီၤကျိၣ်စ့ သ့ၣ်တဖၣ်အံၤမ့ၢ်ဘၣ်လိာ်သးဒီး အဝဲဒၣ်ကျိၤပှဲၤသ့ၣ်တဖၣ်န့ၣ်ဒီး သုကဘၣ်ဟဲက့ၤပၢနုာ်လီၤဝဲဒၣ်လၢတၢ်လီၢ်ဟိပူၤန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်ဂဲၤလိသၢခါတခါ ဒီးပကလဲၤဆူမဲာ်ညါပတၢ်ဂဲၤလိလွံၢ်ခါတခါန့ၣ် ပကဘၣ်သူဝဲဒၣ်ဂီၢ်သရဲသ့ၣ်တဖၣ်လၢကျိၤပှဲၤဖုဖုဖိန့ၣ်တက့ၢ်. ပဟ့ၣ်သုဝဲဒၣ်ဂီၢ်သရဲဖိသ့ၣ်တဖၣ် ဒီးသုဘၣ်က့ၤသူဝဲဒၣ်လၢကျိၤပှဲၤန့ၣ်လီၤ. တၢတၢတဖျၢၣ်န့ၣ် ပှၤထူးပှၤတီၤ, တံၤသကိး, ပှၤဖှီၣ်ဖိ, ဖးလံာ်, ကွဲးလံာ်, သုဘၣ်က့ၤသူဝဲဒၣ်ကျိၤပှဲၤန့ၣ်လီၤ. ဒီးပကလဲၤဒီးဆူမဲာ်ညါယဲၢ်ခါတခါန့ၣ် အဝဲအံၤန့ၣ်မ့ၢ်ဝဲဒၣ် သုကဘၣ်ကွဲးလီၤဝဲဒၣ်တၢ်စံးဆၢဖုဖုဖိနီၤ, သုကဘၣ်ကွဲးလီၤတၢ်စံးဆၢဖုဖုဖိန့ၣ်လီၤ. ပဟ့ၣ်သုဝဲဒၣ်တၢ်သံကွၢ်ဖိသ့ၣ်တဖၣ်အံၤ ဒီးသုကဘၣ်က့ၤဖၢလီၤပှဲၤန့ၣ်လီၤ. ဘၣ်မနုၤဃိလဲၣ်နီၤ, ပတၢ်စံးဆၢန့ၣ်နီၤ သုက့ၤကွၢ်က့ၤဝဲဒၣ်လၢပတၢ်မၤလိအပူၤ ဒီးသုဟဲက့ၤဖၢပှဲၤလီၤဝဲဒၣ်သ့စ့ၢ်ကီးန့ၣ်လီၤ. ပတၢ်ပကဟ့ၣ်သုအဒိတၢတၢတအိၣ်န့ၣ်နီၤ အတဲဝဲဒၣ်ယဲအံၤနီၤ, စီၤလၢပှဲၤမ့ၢ်ပှၤထူးပှၤတီၤ, မ့တမ့ၢ်ပှၤဖှီၣ်ဖိတဂၤလဲၣ်နီၤ, မ့မ့ၢ်ပှၤထူးလၢလံာ်ပူၤဒီး မ့မ့ၢ်ပှၤထူးအတီၤ ကွဲးလီၤပှၤထူးအတီၤ, မ့မ့ၢ်အဖှီၣ်ဖိဒီး နကွဲးလီၤပှၤဖှီၣ်ဖိနီၤ, ကွဲးလီၤက့ၤဝဲဒၣ်အဆၢဖိဖုဖုဖိသ့ၣ်တဖၣ်အံၤနီၤ. အဝဲန့ၣ်ပတၢ်ဂဲၤလိယဲၢ်ခါတခါ ဒီးပကလဲၤဝဲဒၣ်လၢပတၢ်ဂဲၤလိဃုခါတခါန့ၣ်နီၤ, လၢတၢ်ဂီၤအဝဲဒၣ်လၢတၢ်လီၢ်ဟိနီၤ ပမၤန့ၢ်ဝဲသုလၢအဝဲဒၣ်နီၤ တၢ်လွံၢ်နၢအပူၤသ့ၣ်တဖၣ်အံၤနီၤ, အဝဲအံၤန့ၣ် သုကဘၣ်ကွဲးလီၤလံာ်ကျိၤထဲတကျိၤနီၤ, ဒီးလၢတၢ်ဂီၤလၢအပူၤနီၤ ဖဲလၢတၢ်ဂီၤအပူၤအံၤနီၤ သုကဘၣ်တ့လီၤစ့ၢ်ကီးတၢ်ဂီၤနီၤ, ပှၤထူးပှၤတီၤတဂၤအဂီၢ် ဒီးလၢဖဲလၢန့ၣ် ပှၤဖှီၣ်ဖိတဂၤအဂီၢ်, ဘျီသုကဘၣ်ကွဲးဝဲဒၣ်လံာ်ကျိၤဖိနီၤ, ထဲနီၤ အဝဲသၢကျိၤဖိနီၤ အစှၤကတၢၢ်ဝဲဒၣ်သၢကျိၤဖိန့ၣ်တက့ၢ်နီၤ. အံၤပှၤထူးပှၤတီၤတဂၤန့ၣ် တၢ်အိၣ်မူဒ်အံၤလီၤ, တၢ်အကျိၣ်စ့ဒ်အံၤလီၤ, သုက့ၤကွဲးလီၤဝဲဒၣ်ကျိၤပှဲၤဖိသ့ၣ်တဖၣ်အံၤနီၤ. အဝဲအံၤန့ၣ် မ့ၢ်ဝဲဒၣ်ပတၢ်ဂဲၤလိဃုခါတခါန့ၣ်လီၤ. ဒီးပစံးအဝဲအံၤနီၤ ဘၣ်ဃးလၢပတၢ်ဂဲၤလိသ့ၣ်တဖၣ်အံၤန့ၣ်နီၤ ဒ်သိးသု အဝဲဒၣ်သုဟံးထီၣ်ကန့ၢ်နီၤ, သု print အီၤကန့ၢ်န့ၣ် သုလဲၤဝဲဒၣ်လၢပ website လၢအမ့ၢ်ဝဲဒၣ် karenksa.org နီၤ, ဖဲန့ၣ်သုကလဲၤထံၣ်န့ၢ်ဒီး သု print ထီၣ်ဝဲဒၣ် သု copy အါထီၣ်ဝဲဒၣ်န့ၢ်စ့ၢ်ကီးဝဲဒၣ်န့ၣ်လီၤ. ပစံးဘျုးဘၣ်က့ၤမိၢ်ပၢ် သရၣ်သမါ ဒီးပှၤကွၢ်တၢ်ဖိသ့ၣ်တဖၣ်မ့ၢ်ဂ့ၤ ပှၤမၤလိတၢ်ဖိသ့ၣ်တဖၣ်မ့ၢ်ဂ့ၤနီၤ, သုမ့ၢ်ထံၣ်ဝဲဒၣ်လၢပတၢ်မၤလိသ့ၣ်တဖၣ်အံၤ ဒီးပတၢ်ဂဲၤလိသ့ၣ်တဖၣ်ကဲဘျုးန့ၣ် သုက share စ့ၢ်ကီးန့ၢ်ပှၤ like စ့ၢ်ကီးန့ၢ်ပှၤ, ဟ့ၣ်ဂံၢ်ဘါက့ၤဖိမုၣ်ဖိခွါသ့ၣ်တဖၣ်လၢကသးအိၣ်ဒီးမၤလိဝဲဒၣ်အကျိာ်အါန့ၣ်တက့ၢ်. ဒီးအဝဲအံၤန့ၣ်မ့ၢ်ဟံၣ်တၢ်မၤလိပှၤမၤလိတၢ်ဖိသ့ၣ်တဖၣ်အဂီၢ်နီၤ, သုမၤအီၤမ့ၢ်တဘၣ်ဘၣ်န့ၣ် က့ၤကွၢ်က့ၤတၢ်မၤလိလၢအပူၤကွံာ်သ့ၣ်တဖၣ် လၢပတၢ်မၤလိအပူၤ ဒီးဟဲက့ၤဖၢလီၤမၤပှဲၤသ့စ့ၢ်ကီးဝဲ, ဒီးသံကွၢ်စ့ၢ်ကီးသုနီၢ်သုကၠီ မိၢ်မိၢ်ပၢ်ပၢ်သ့ၣ်တဖၣ်လၢကသးအိၣ်ဒီးမၤစၢၤစ့ၢ်ကီးသုသ့စ့ၢ်ကီးဝဲဒၣ်န့ၣ်လီၤ. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါ ကလီၤဘၣ်လၢသုလိၤကိးဒံနီၢ်ဂၤဒဲး မ့ၢ်ဝဲဒၣ်ပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. တၢ်ဘျုး.